နံၤလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, အဝဲတနံၤညါအံၤ ခဲတဲပၠးဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤတၢ်ကစီၣ်, ဘၣ်ထွဲဘၣ်ဃးဝဲတၢ်ဂ့ၢ်တၢ်ကျိၤတၢ်ကစီၣ်အခါန့ၣ် ယဆိကမိၣ်ဒီးပှၤကတဲအဝဲဒၣ်တၢ်ကစီၣ်ကဟးထီၣ်နီၤ တထံၣ်လၢဟးထီၣ်ဘၣ်နီၤ, သနာ်က့တဘျုးသီလံ, ဒီးပသ့ၣ်ညါက့ၤ တၢ်ဂ့ၢ်တၢ်ကျိၤအံၤဒီး ပထံၣ်ဝဲဒၣ်လၢတၢ်ကစီၣ်တနီၤပာ်ဖျါထီၣ်လံဝဲအဃိဒီး ပကတဲဖျါထီၣ်လီၤမ့ၢ်နီၤ. တၢ်ဂ့ၢ်တၢ်ကျိၤဒီး ယဆိကမိၣ်ဒီပုၢ်ဒီဝဲၢ်တနီၤကသ့ၣ်ညါထွဲဝဲဖးယံာ်ဒံးမ့ၢ်နီၤ, တၢ်ဘၣ်မနုၤအဃိဒီး အဝဲသ့ၣ်သ့ၣ်ညါဝဲတၢ်ဂ့ၢ်ပှၤအိၣ်ဃဲၤလီၤမ့ၢ်နီၤ, ခီဖျိလၢတၢ်ဂ့ၢ်တၢ်ကျိၤကလုာ်ကလုာ်ဖီခိၣ်အဃိန့ၣ်, ဒီးတၢ်ဂ့ၢ်တၢ်ကျိၤတၢထံၣ်န့ၣ်မ့ၢ်ဝဲဒၣ်လၢပသ့ၣ်ညါလၢအဝဲဒၣ် KNU မုၢ်တြီၢ်ကီၢ်ရ့ၣ်နီၤ သုးက့ယဲၢ်ဟီၣ်ကဝီၤပူၤဖၣ်ပူၣ် သုးမီၤစိရိၤကျိဖးဒိၣ်သုးကလၢၤ ဒီးအဝဲသုးမီၤစိရိၤသုးကလၢၤလၢပသ့ၣ်ညါဝဲဒၣ်လၢအမ့ၢ်ဝဲဒၣ် 430 ဘၣ်ယၤနီၤ, 430 သုးကလၢၤတဝာ်တၢ်ထီၣ်မၤန့ၢ်ဝဲဒၣ်မ့ၢ်နီၤ, မ့မ့ၢ်ကျိဖးဒိၣ်သုးကလၢၤဒီး တၢ်မၤန့ၢ်ဝဲခဲလၢာ်ခဲဆ့ဝံၤလံမ့ၢ်နီၤ, ဒီးတၢ်ဂ့ၢ်တၢ်ကစီၣ်တခါ, တၢ်ကစီၣ်ခံခါတခါန့ၣ် ကမ့ၢ်ဝဲဒၣ်ဖဲ မၠၣ်ဝတံၤပူၤ ပသ့ၣ်ညါလၢသုးမီၤစိရိၤ အဝဲလဝကနီၤ ပှၤမၤတၢ်လၢရူလၢတ့သ့ၣ်တဖၣ် အဝဲကီၢ်ဆၣ်ခိၣ်န့ၣ် ဘၣ်တၢ်ဖီၣ်က့ၤအီၤမ့ၢ်နီၤ, ခီဖျိလၢအဝဲ မီၤစိရိၤကဒဲဒဲဖီၣ်က့ၤလိာ်သး ခီဖျိလၢအစိာ်စုကဝဲၤလၢတဘၣ်ဖိမံဒီးတၢ်သိၣ်တၢ်သီဘၣ်. ဒီးတၢ်ကစီၣ်လၢအဂၤသ့ၣ်တဖၣ်န့ၣ် ကမ့ၢ်ဝဲဒၣ်လၢ သုးက့တၢဟီၣ်ကဝီၤပူၤ ကမျၢၢ်တၢ်အိၣ်သး ဒီးသုးက့သၢဟီၣ်ကဝီၤပူၤ ကမျၢၢ်တၢ်အိၣ်သးသ့ၣ်တဖၣ်န့ၣ်လီၤ. ဒီးပကလဲၤဝဲတၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ, KNU မုၢ်တြီၢ်ကီၢ်ရ့ၣ်ဖၣ်ပူၣ်နီၤ သုးမီၤစိရိၤကျိဖးဒိၣ်သုးကလၢၤန့ၣ် KNLA, KNDO ဒီး PDF သုးပာ်ဖှိၣ်တဖၣ်ထီၣ်မၤန့ၢ်ဝဲဒၣ် ဒီးမၤန့ၢ်ဃုာ်ဝဲတၢ်စုကဝဲၤ ဒီဒူၣ်ဒီထၢစ့ၢ်ကီးန့ၣ်လီၤ. တဲဝဲဒၣ် ဖဲလါမ့ၤ 19 သီ 2024 အနံၤ ဘၣ်တၢ်ပာ်ဖျါထီၣ်က့ၤတၢ်ဂ့ၢ်တၢ်ကျိၤ ဖၣ်ပူၣ် သုးမီၤစိရိၤ အဝဲသုးမီၤစိရိၤကျိဖးဒိၣ်သုးကလၢၤန့ၣ် တၢ်စုကဝဲၤ တၢ်စုကဝဲၤဒီးကျိချံမျိာ်သၣ်တဖၣ် KNLA, KNDO, PDF သုးတဖၣ် ပှၤသုးပာ်ဖှိၣ်တဖၣ်ထီၣ်မၤန့ၢ်ဝဲဒၣ်ဒီဒူၣ်ဒီထၢန့ၣ်လီၤ. သ့ၣ်ညါဘၣ်တၢ်ကစီၣ်အံၤလၢ KNLA သုးဖိလၢ ဟူးဂဲၤလၢတၢ်မဲာ်ညါတဂၤ ပာ်ဖျါထီၣ်က့ၤဝဲန့ၣ်လီၤ. လၢတၢ်မၤန့ၢ်သုးမီၤစိရိၤစုကဝဲၤဒိၣ်ထီအကျါ ကျိချံမျိာ်သၣ်သ့ၣ်တဖၣ်အကျါ ဒီဒူၣ်ဒီထၢအကျါန့ၣ် ပၣ်ဃုာ်ဝဲဒီး 122 မမ ကျိဖးဒိၣ်တခိၣ်, ဒီးတကးဒံးဘၣ်တၢ်စုကဝဲၤအဂၤတနီၤလၢတၢ်သူက့ၤအီၤတသ့လၢၤဘၣ်လၢသုးမီၤစိရိၤမၤဟးဂီၤဝဲ တချုးဒံးလၢအဝဲသ့ၣ်ဂုၤက့ၤအခံဘၣ်အခါန့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးသုးမီၤစိရိၤကျိဖးဒိၣ်သုးကလၢၤအံၤ KNLA, KNDO, PDF သုးပာ်ဖှိၣ်တဖၣ် ထီၣ်ရှဲမၤပျီန့ၢ်က့ၤဝဲဒၣ်ဖဲလါမ့ၤ 12 သီ 2024 အနံၤန့ၣ်လီၤ. တၢ်ထီၣ်ရှဲဝံၤတၢ်လီၢ်ဝံၤဆၢကတီၢ်ဖဲန့ၣ်တဘျီဃီအခါ သုးမီၤစိရိၤတကပၤ ဟဲခးလီၤကရဲက့ၤအတၢ်လီၢ်တၢ်ကျဲ ဒီးဟဲတၢၤလီၤမ့ၣ်ပိၢ် ခးလီၤကျိဖးဒိၣ် ဒီးဟဲတၢၤလီၤတၢ် drone အဃိ KNLA, KNDO ဒီး PDF သုးပာ်ဖှိၣ်တကပၤ ဘၣ်သုးသဒၢစိပာ်စၢၤအသးတစိၢ်တလီၢ်န့ၣ်လီၤ. ဖၣ်ပူၣ်သုးမီၤစိရိၤကျိဖးဒိၣ်သုးကလၢၤန့ၣ် KNLA, KNDO, PDF တဖၣ်ထီၣ်ခးဝဲဒၣ် ဖဲလါမ့ၤအသီ 10 2024 ဟါခီဆၢကတီၢ်ဒီး သ့ၣ်ညါဘၣ်လၢတၢ်ထီၣ်မၤန့ၢ်ရှဲပျီကွံာ်ဝဲဟီၣ်ကဝီၤန့ၢ်ဝဲခဲလၢာ်ဖဲ လါမ့ၤ 12 သီ 2024 အနံၤလံန့ၣ်လီၤ. တၢ်ဆှၢဝဲဒၣ်န့ၣ်လီၤ. ဒ်န့ၣ်အသိးစ့ၢ်ကီး ဖၣ်ပူၣ်ဝ့ၢ်ပူၤ သုးမီၤစိရိၤ ခလရ 430 သုးကလၢၤနာ်က့ ပှၤတၢ်ပၢၢ်ဆၢသုးပာ်ဖှိၣ် KNLA, KNDO, PDF တဖၣ်ထီၣ်မၤန့ၢ်စ့ၢ်ကီးဝဲဒၣ်တဝးဒီး မၤန့ၢ်ဃုာ်ဒီးတၢ်စုကဝဲၤဒီဒူၣ်ဒီထၢစ့ၢ်ကီးလီၤ. ဘၣ်ဆၣ်သနာ်က့ ခီဖျိလၢသုးမီၤစိရိၤသ့ၣ်တဖၣ် တၢ်သူဝဲဒၣ်ကလံၤသုးသ့ၣ်တဖၣ် ဒိၣ်ဒိၣ်မုၢ်မုၢ် ဒ်သုးဖိတဂၤတဲဖျါဝဲအသိး ကဘီယူၤဟဲလွံၢ်ဘ့ၣ် ကွံာ်လီၤမ့ၣ်ပိၢ်ဝံၤက့ၤကဒါ ဟဲကဒီးလွံၢ်ဘ့ၣ်ဝံၤ ကဘီယူၤအဂၤသ့ၣ်တဖၣ် helicopter ခးစိလီၤတၢ်လၢအယံၤဝံၤ drone, drone ဝံၤလီၤဒ်န့ၣ် သုးမီၤစိရိၤသုးကလၢၤလၢအဂၤသ့ၣ်တဖၣ် ခးဃီၤစ့ၢ်ကီးကျိဖးဒိၣ်အဃိ အဆၢတတဲာ်ဘၣ်အမဲာ်ညါ လၢတၢ်ဂ့ၢ်အံၤဖီခိၣ်အဃိ အဝဲဒၣ်ဘၣ်အိၣ်သးလၢတၢ်အိၣ်သးဖီခိၣ်အံၤန့ၣ်လီၤ. သုးမီၤစိရိၤ ခလရ 430 သုးကလၢၤ တၢ်ထီၣ်မၤန့ၢ်ဝဲတဝးစ့ၢ်ကီးန့ၣ်လီၤ. တၢ်ဒုးအံၤဆူၣ်ဒူမးန့ၣ်လီၤ. ခဲအံၤအိၣ်ဒံးလၢတၢ်ဒုးပျီပူၤဆၢကတီၢ် ဒုးယၤရဲၣ်ကျဲၤဒဲးဆၢကတီၢ်အဃိ တၢ်အိၣ်သးခဲလၢာ်ပပာ်ဖျါထီၣ်တသ့ဒံးဘၣ်. ဒ်တၢ်ဂ့ၢ်လၢဖျါလၢသလးအသိးဒီး တဆံးတက့ၢ်ဘၣ်တၢ်ပာ်ဖျါထီၣ်တ့ၢ်ဝဲအသိးန့ၣ် ဒီပုၢ်ဒီဝဲၢ်ကမျၢၢ်ထံဖိကီၢ်ဖိသ့ၣ်တဖၣ် ကနၢ်ပၢၢ်စၢၤပှၤလၢပတၢ်ဟူးဂဲၤလၢတၢ်မဲာ်ညါအဂီၢ်စ့ၢ်ကီးန့ၣ်လီၤ. တၢ်ဘျုးနီၤ ကွဲးလီၤဝဲဒ်န့ၣ်. ထဲန့ၣ်ဒုး ယဆိကမိၣ်သုကနၢ်ပၢၢ်လီၤ ဒီပုၢ်ဒီဝဲၢ်မ့ၢ်နီၤ. ခီဖျိလၢခဲအံၤန့ၣ် အဝဲသ့ၣ်မ့ၢ်ဂုာ်ခံလံအီၤဒ်န့ၣ် အဝဲသ့ၣ်ဒွးဝဲဒၣ်လၢတၢ်လီၢ်န့ၣ် ပှၤကဟဲဟံးတၢ်သ့ၣ်ညါဝဲလီၤမး ယါလီၤတၢ်လီၤပိၢ်အဃိန့ၣ် နကလဲၤလဲၤနသးသမူဒီး တညီယံၤဘၣ်အဃိဒီး ပှၤသုးသဒၢဆိဝဲသးမ့ၢ်နီၤ. တၢ်အိၣ်သးဒ်လဲၣ်ဒ်လဲၣ်ဟီဒီး တၢ်ကစီၣ်န့ၣ်ကဟဲဖျါထီၣ်ဝဲလၢခံကယီကယီလီၤ. သနာ်က့ဒီးတၢ်ဂ့ၢ်ဝဲန့ၣ်ဒုး ပသ့ၣ်ညါဆိပာ်စၢၤလၢတၢ်ကဲထီၣ်သး သနာ်က့ဒီး အဝဲဒၣ်နာ်က့သ့ၣ်ပအိၣ်ဒီးတၢ်ဒိသူၣ်ဒိသးစ့ၢ်ကီးလၢပှၤဟူးဂဲၤအဂီၢ်ဒီး တၢ်ကစီၣ်မ့ၢ်တဟးထီၣ်လၢလံာ်မဲာ်ဖျၢၣ်တၢ်ကွဲးတခါခါဘၣ်သနာ်က့ဒီး ပပာ်ဖျါထီၣ်တသ့စ့ၢ်ကီးဘၣ်. ပကွၢ်လၢတုၤလၢဟးအီၣ်လံယဲဒီး ပသ့ၣ်ညါဝဲဒၣ်လၢ ခီဖျိလၢပသုးမုၢ်ဒိၣ်သ့ၣ်တဖၣ်အတၢ်ထုးသဒၢသး အဝဲတၢ်ဘံၣ်တၢ်ဘၢတဆံးတက့ၢ်အိၣ်လံအဃိဒီး ပပာ်ဖျါလီၤ. သနာ်က့ဟီၣ်ကဝီၤတၢ်လီၢ်လၢအဂၤသ့ၣ်တဖၣ်ဒီး ပတပာ်ဖျါထီၣ်ဒံးဘၣ်န့ၣ်လီၤ. ပကလဲၤကဒီးဝဲဒၣ်တၢ်ကစီၣ်ခံခါတခါ လၢဘၣ်ထွဲဘၣ်ဃးဝဲဒၣ် တၢ်ဂ့ၢ်တၢ်ကျိၤလၢအဝဲဒၣ် ရၤမတံ မၠၣ်ဝတံၤဝ့ၢ်ပူၤ မၠၣ်ဝတံၤအကီၢ်ဆၣ်ခိၣ်မ့ၢ်နီၤ, ပသ့ၣ်ညါဝဲဒၣ်လၢဘၣ်တၢ်ဖီၣ်က့ၤအီၤလၢသုးမီၤစိရိၤအပၢၤကီၢ်သ့ၣ်တဖၣ်က့ၤဖီၣ်က့ၤအီၤ ခီဖျိလၢကီၢ်ရ့ၣ်ခိၣ်အတၢ်တၢၢ်ကဒါက့ၤအီၤအဃိမ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကဲထီၣ်သးဒ်လဲၣ်န့ၣ် ပကလဲၤကနၣ်သကိးဖဲဒီပုၢ်ဒီဝဲၢ်မ့ၢ်နီၤ. ပသ့ၣ်ညါဝဲဒၣ်အသိးနီၤ KNU ဒူပျၤယၤကီၢ်ရ့ၣ် ကီးတရံးကီၢ်ဆၣ်ရၤမတံဟီၣ်ကဝီၤပူၤအံၤန့ၣ် လၢရၤမတံ သုးမီၤစိရိၤသ့ၣ်တဖၣ်ပာ်ပနီၣ်လီၤဝဲဒၣ် မၠၣ်ဝတံၤန့ၣ် ပာ်ပနီၣ်ဝဲကီၢ်ဆၣ်အသိးစ့ၢ်ကီးန့ၣ် ကီၢ်ရ့ၣ်တဘ့ၣ်စ့ၢ်ကီးကီၢ်ဆၣ်အသိးစ့ၢ်ကီးန့ၣ် မၠၣ်ဝတံၤသုးမီၤစိရိၤနီၤ လဝက ကီၢ်ဆၣ်ခိၣ်လၢအမ့ၢ်ဝဲ ကၠီၤစိထိနီၤ, ကၠီစိထိၣ်အဝဲဟးစိာ်ဝဲဒၣ်စုကဝဲၤလၢတဖိးမံ ဒီးတၢ်သိၣ်တၢ်သီဘၣ်အဃိ ခီပညီကျိဃုာ်ကျိဘျၣ်မ့ၢ်နီၤ, ဒီးသုးမီၤစိရိၤအဝဲဖီၣ်ကဒါက့ၤအီၤအဂ့ၢ်အကျိၤန့ၣ်လီၤ. တၢ်ပာ်ဖျါထီၣ်တၢ်ဂ့ၢ်တၢ်ကျိၤန့ၣ် မ့ၢ်ဝဲဒၣ်ဖဲလါမ့ၤ 19 သီ 2024 နံၣ် ရၤမတံဝ့ၢ်သုးမီၤစိရိၤကီၢ်ဆၣ်ခိၣ် ကၠီစိထိၣ်အံၤ ခီဖျိဟးစိာ်ဝဲတၢ်စုကဝဲၤလၢတဘၣ်တၢ်သိၣ်တၢ်သီဘၣ်အဃိ သုးမီၤစိရိၤ ပှၤမူဘၣ်ဒါပၢၤကီၢ်တဖၣ်က့ၤဖီၣ်ကဒါက့ၤအီၤဒီး သမံသမိးအီၤန့ၣ်လီၤ. သုးမီၤစိရိၤလၢဝကပှၤမၤတၢ်ဖိတဖၣ် ပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤအံၤန့ၣ်လီၤ. ဖဲမၠၣ်ဝတံၣ်ပူၤမ့ၢ်နီၤ, ကၠီစိထိၣ်အံၤ အဝဲစိာ်ဝဲဒီးစုကဝဲၤ လၢအတဘၣ်တၢ်သိၣ်တၢ်သီဘၣ်ဒီး ပှၤလၢအကဲအီၣ်ဝဲဒၣ် ပွဲစားဖိတဂၤ ဘၣ်ဃးဝဲဒၣ်ဒီး UID အခး တၢ်ဂီၤ UID အခး ပှၤမၤအီၣ်ပွဲစားတၢ်ဂီၤ လဲၤမၤအကးတဖၣ်အဂီၢ်န့ၣ် အဝဲတီၢ်ဝဲဒၣ်အခိၣ်သၣ်ဃံ ပွဲစားတဂၤခိၣ်သၣ်ဃံဒီးကျိခံပၣ်အဃိ မၠၣ်ဝတံၣ် လဝက ကီၢ်ရ့ၣ်ခိၣ် ကၠီကၠီသါ အဝဲဘၣ်တၢ်ဆၢတၢ်ကစီၣ်လၢအအိၣ်ဒီး အဝဲတၢၢ်ကဒါက့ၤဝဲဒၣ်ဒီး အဝဲသုးမီၤစိရိၤအပၢၤကီၢ်ပှၤမူဘၣ်ဒါအဃိ ဖဲလါမ့ၤ 15 သီ 2024 နံၣ် မၠၣ်ဝတံၣ်ပၢၤကီၢ်ခိၣ် ပၢၤကီၢ်ကရၢတဖၣ် မၠၣ်ဝတံၣ်အပူၤ ပၢၤကီၢ်ကရၢတဖၣ် ဟဲဖီၣ်ဝဲဒၣ်ကၠီစိထိၣ်လၢ အကဲဝဲဒၣ် အဝဲရၤမတံကီၢ်ဆၣ်ခိၣ်အံၤန့ၣ်လီၤ. ခီဖျိလၢကီၢ်ရ့ၣ်ခိၣ်ကၠီကၠီသါန့ၣ် လဲၤတိၢ်အီၤတၢၢ်အီၤမ့ၢ်နီၤ အဃိန့ၣ် အဝဲကဲကီၢ်ဆၣ်ခိၣ်ဒီးဘၣ်တၢ်ဖီၣ်န့ၣ်လီၤ. သုးမီၤစိရိၤလဝကပှၤမၤတၢ်ဖိတဂၤစံးဝဲလီၤ. သုးမီၤစိရိၤကီၢ်ဆၣ်ခိၣ် ကၠီစိထိၣ်အံၤ အတၢ်ရ့လိာ်မုာ်လိာ်သးဒီး ဆက်ဆံ ဒီးပှၤကညီသ့ၣ်တဖၣ်န့ၣ် ရၢၢ်ဝဲစၢၢ်ဝဲဒိၣ်မး ခီပညီမ့ၢ်ပှၤတဂၤလၢအအၢအသီဒိၣ်မးန့ၣ်လီၤ. ရၢၢ်ဝဲစၢၢ်ဝဲဒိၣ်မးန့ၣ်လီၤ. အဝဲဟးစိာ်ဃုာ်ဝဲဒီး ကျိဖုၣ် 38 ကျိဖုၣ်တခိၣ် ခီပညီကျိဖုၣ်တရံးမ့ၢ်နီၤ 38 န့ၣ်မ့ၢ်နီၤ revival ဘၣ်န့ၣ် တခိၣ်န့ၣ်လီၤ. အဝဲအိၣ်လၢရူပူၤန့ၣ် စိာ်လီၤဝဲကျိဖုၣ်လၢယီၢ်ဒ့လိၤ ဒီးစဲးသးန့ၣ်လီၤ တဲဝဲဒၣ်. အတၢ်ဂ့ၢ်တၢ်ကဲထီၣ်သးအီၤဒုန့ၣ် ပှၤမၤအီၣ်ဝဲဒၣ် UID ပွဲစားကစၢ်တဂၤ တၢ်တဲအါလိာ်သးဒီးအီၤ ကဲထီၣ်ဝဲလၢရူပူၤဒီး အဝဲတီၢ်ဝဲဒၣ်ပွဲစားအခိၣ်သၣ်ဃံဒီးကျိခံပၣ် ကျိဖုၣ်တိၤအဃိ အဝဲတဂၤခိၣ်သၣ်ဃံသ့ၣ်ဖးဝဲဒၣ်န့ၣ်လီၤ. ဒီးအဝဲကိးပသူသူၣ်ဂဲၤထီၣ်ဝဲဒၣ်ဖဲရူပူၤတဲဝဲဒၣ်လၢ သုလဲၤတၢၢ်ယၤမ့ၢ်ဘူၣ်တဂၤတၢၢ်ဟီ မတဂၤလၢတၢၢ်ယၤဘူၣ်တဂၤလဲၣ် ကလဲၤတၢၢ်ဝဲလဲၣ်ကတၢၢ် ဒီးဟးဃါဝဲဒၣ်ပှၤလၢအလဲၤမၤဝဲဒၣ် UID ခးဖိတဖၣ်စ့ၢ်ကီးအိၣ်ဖဲစ့ၢ်ကီးဝ့ၢ်ပူၤအဃိန့ၣ်လီၤ. တၢ်ဂ့ၢ်ဝဲအံၤအဖီခိၣ်အဃိ အဝဲခီဖျိ အဝဲတၢ်ဂ့ၢ်ဝဲအဖီခိၣ်အဃိ ပှၤလၢဒိးန့ၢ်အီၤလၢအမ့ၢ်ဝဲဒၣ်အကီၢ်ရ့ၣ်ခိၣ်ကၠီကၠီသါန့ၣ် တၢၢ်ကဒါက့ၤအီၤလၢပၢၤကီၢ်ဒီးဘၣ်တၢ်ဖီၣ်အီၤန့ၣ်လီၤ. ဒီး တၢ်ဂ့ၢ်တၢ်ကျိၤ တၢ်ပီးထွဲကဒီးဒီပုၢ်ဒီဝဲၢ်မ့ၢ်နီၤ ဆၢကတီၢ်ခဲအံၤ မၠၣ်ဝတံၣ်ဝ့ၢ်နီၤ ပှၤလၢအမၤဝဲဒၣ် UID ခးတဖၣ်န့ၣ် ရူန့ၣ် ဘၣ်တၢ်ဆီတလဲက့ၤအီၤဝဲလံ. ဘၣ်တၢ်က့ၤအိးထီၣ်က့ၤဝဲရူလၢကိးဝဲဒၣ် ဆွေမျက်စနီစံနီၤ ဆွေမျက်စနီစံ ပ့ၤထန ဆွေမျက်စနီပ့ၤထန လၢအအိၣ်ဝဲဒၣ်လၢပျီပူၤလၢတပၤ လၢကွ့ဟီၣ်ကဝီၤပူၤလၢတပၤန့ၣ်လီၤ. ဒီးဝဲဒၣ် ပှၤလၢလဲၤမၤဒီးကထံၣ်ဝဲလီၤ ယဲဒၣ်ပကျၢၤသးဝဲလံဘၣ်နီၤ လဲၤမၤ UID ခးခါန့ၣ် တၢ်မၤနီၣ်ဝဲဒၣ် UID ခးတၢ်ဂီၤအံၤ စဲးအိၣ်ဝဲဒၣ်ဖဲန့ၣ်ခွံဖျၢၣ်ညါ တနံၤန့ၣ် ပှၤမၤဝဲဒၣ် UID ခးန့ၣ် န့ၢ်ဝဲဒၣ်အဂၤ 300 ဃၣ်ဃၣ်န့ၣ်လီၤ. ဆၢကတီၢ်ခဲအံၤ မၠၣ်ဝတံၣ် နကလဲၤဆူကၠီၣ်တဲၣ်ကီၢ်တကပၤကန့ၢ်အဂီၢ်န့ၣ် တၢ်ဟးထီၣ်က့ၤလီၤကီၢ်ပယီၤကီၢ်ကၠီၣ်တဲၣ်ကီၢ်ဆၢကန့ၢ်အဂီၢ်စ့ၢ်ကီးန့ၣ် နကဘၣ်စိာ်ဝဲဒၣ်ဒီး UID အခး UID အခး နီၢ်ကစၢ်တၢ်မၤနီၣ်ကအိၣ်ဝဲဒၣ်ဖဲန့ၣ် နီၣ်ဂံၢ်ကအိၣ်စ့ၢ်ကီး 10 ဖျၢၣ် တၢ်သမံသမိးနၤဝံၤမး တၢ်ဟ့ၣ်နၤခွဲးလၢ ခီထီၣ်ခီလီၤ လ့လိာ်က့ၤထီၣ်ဝဲဒၣ်လၢကီၢ်ဆၢသ့န့ၣ်လီၤ. လၢတၢ်ဂ့ၢ်ဝဲအံၤအဖီခိၣ်အဃိ ပှၤတနီၤ ဒ်သိးကန့ၢ်ဘၣ်ဝဲဒၣ် UID ခးကချ့အဂီၢ်န့ၣ် မၢအီၣ်ဝဲဒၣ်ပွဲစားသ့ၣ်တဖၣ်လၢလဲၤမၤန့ၢ်အီၤဖဲ မၠၣ်ဝတံၣ် လဝကအရူအိၣ်ဝဲဒၣ်စ့ၢ်ကီးန့ၣ်လီၤ. ရၤမတံဝ့ၢ် ပှၤဝ့ၢ်ဖိတဂၤစံးဝဲဒၣ်ဒ်အံၤ, ပှၤရၤမတံဝ့ၢ်ဖိတဖၣ်န့ၣ် လဲၤမၤစ့ၢ်ကီးဝဲဒၣ် UID အခးန့ၣ်လီၤ. ဘၣ်ဟ့ၣ်ဝဲဒၣ်စ့တဂၤန့ၣ် 3000 ကး, ခီ 3 မၢကးမ့ၢ်နီၤ စ့ပယီၤမ့ၢ်နီၤ, ဒီးနလဲၤမၤနီၣ်မၤဃါနသးဒီးတၢ်သံကွၢ်နၤ တၢ်ဂ့ၢ်တၢ်ကျိၤ တၢ်ဂ့ၢ်တၢ်ကျိၤသ့ၣ်တဖၣ်လၢနဘၣ်ပာ်လီၤ တၢ်ကွဲးနီၣ်ကွဲးဃါန့ၣ် ယံာ်ဝဲတၢ်ဆၢကတီၢ်တသီ, လၢနကန့ၢ်က့ၤဝဲဒၣ်ခးအဂီၢ်န့ၣ် နဘၣ်အိၣ်ခိးဝဲဒၣ်အစှၤကတၢၢ်န့ၣ် 3 နွံန့ၣ်လီၤ. အဃိသတးဒီး ပှၤလၢအအိၣ်ဝဲဒၣ်လၢ ခီပညီန့ၣ် ပှၤကွၢ်ဝဲန background တၢ် 3 နွံတီၢ်ပူၤန့ၣ် ကွၢ်ဝဲဒၣ်န background သ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့ ပှၤလၢအအိၣ်လၢတၢ်လီၢ်အဂၤသ့ၣ်တဖၣ် ဟဲမၤစ့ၢ်ကီးဝဲဒၣ် UID အခးလၢတၢ်ကခီထီၣ်ခီလီၤဝဲဒၣ်ကီၢ်ဆၢအဂီၢ်အံၤ အဝဲသ့ၣ်ဟဲဝဲဒၣ် ခီပညီနမ့ၢ်ဟးထီၣ်ဟးလီၤထံဂုၤကီၢ်ဂၤတဘ့ၣ်တဘ့ၣ်အံၤ နဘၣ်မၤလီၤမ့ၢ်နီၤ, အဝဲလၢမ့ၢ်ဟးလီၤလၢကီၢ်ပယီၤချၢမ့ၢ်နုာ်လီၤ က့ၤလီၤမ့ၢ်ဂ့ၤ နကလဲၤလၢကီၢ်ဂုၤကီၢ်ဂၤသ့ၣ်မ့ၢ်နီၤ, UID ခးအံၤန့ၣ် ဖဲမၠၣ်ဝတံၣ်ဝ့ၢ်ပူၤန့ၣ် ပှၤလၢတၢ်လီၢ်အဂၤသ့ၣ်တဖၣ်ဟဲမၤဝဲဒၣ်စ့ၢ်ကီးအဃိ အဝဲသ့ၣ်တဖၣ်လီၤကီဝဲဒၣ်လၢအဆိအချ့ဒီး တဲဝဲဒၣ်အဝဲသ့ၣ်န့ၣ် လဲၤဟ့ၣ်ဝဲဒၣ်စ့လၢပွဲစားသ့ၣ်တဖၣ်အအိၣ်န့ၣ် ခံကလီၢ် တုၤလၢသၢကလီၢ်ကးယါန့ၣ်လီၤ. ခီပညီ လၢမ့မ့ၢ်လၢပှၤတယံာ်ဝံၤဘၣ်န့ၣ် တဂၤမး 3 မၢနီၤ, မ့မ့ၢ်လၢပှၤဟဲလၢပွဲစားခံကလီၢ်သၢကလီၢ်ဒီး အဝဲန့ၣ် ပှၤလၢထိန်းသး ထိန်းသးမ့ၢ်တန့ၢ်ဒီး ဝဲလၢ်လၢခံကလီၢ်သၢကလီၢ်လီၤမ့ၢ်နီၤ. အဃိသတးဒီးလၢတၢ်ဂ့ၢ်ဝဲအဃိန့ၣ် ပွဲစားသ့ၣ်တဖၣ်န့ၣ် ဃူဂဲၤစၢၤဝဲဒၣ် ခီပညီနမ့ၢ်လဲၤဟ့ၣ်လီၤပွဲစားဒီး ပွဲစားဒီး okay ယကလဲၤမၤန့ၢ်နၤနီၤ ပှဲၤလဲၣ် okay ဒီးသၢကလီၢ် ခံကလီၢ် ယကလဲၤ နဟ့ၣ်လီၤယၤသၢကလီၢ် ယလဲၤဟ့ၣ်လီၤဝဲဒၣ် လဝက ရူ ပှၤမၤရူတဖၣ်န့ၣ်နီၤ တကလီၢ် အဝဲယကဲခံကလီၢ် မၤန့ၢ်နၤလၢအဆိအချ့ဒ်န့ၣ်မ့ၢ်နီၤ တသီတီၢ်ပူၤဒီးဝံၤလီၤယဲန့ၣ် ယဲန့ၣ် တအိၣ်ဝဲဒၣ်စ့ၢ်ကီးအဃိန့ၣ်နီၤ တၢ်ကဲထီၣ်သးန့ၣ်လီၤ. ပှၤမၤတၢ်ဖိတဖၣ်ဟံးန့ၢ်ဝဲစ့ၢ်ကီး အဝဲမၤန့ၢ်ဝဲဒၣ်ကျိၣ်စ့သ့ၣ်တဖၣ်အံၤလီၤ. ဒီးတၢ်ဂ့ၢ်အံၤ ရၤမတံဝ့ၢ်ကဝီၤဒ့ယဲၢ်ပှၤ ဝ့ၢ်ဖိတဂၤစံးဝဲဒၣ်စ့ၢ်ကီးန့ၣ်လီၤ. ဆၢကတီၢ်ခဲအံၤ မၠၣ်ဝတံၤဒီးဝ့ၢ်မဲၢ်စီးတိၢ်နီၣ်ဂံၢ် 1 နကဘၣ်စိာ်ဃုာ်ဒီး UID အခးမး နလ့ၣ်လိၤက့ၤထီၣ်ဝဲသ့လီၤ. နလ့ၣ်လိၤက့ၤထီၣ်န့ၣ် တၢ်ကသမံသမိးကွၢ်က့ၤဝဲဒၣ်န UID အခးအပူၤန့ၣ် တၢ်အိၣ်သးသ့ၣ်တဖၣ် နမံၤမ့ၢ်ပၣ်ဃုာ်ဝဲဒၣ်လၢ အဝဲသုးမီၤစိရိၤထုးထီၣ်ဝဲဒၣ်ပှၤလၢကဘၣ်တၢ်ဖှီၣ်အီၤ CDM အပှၤသ့ၣ်တဖၣ်မံၤစရီမ့ၢ်ပၣ်န့ၣ် တၢ်ကဖီၣ်နၤသ့သ့, ဒီးနမံၤမ့ၢ်တပၣ်ဝဲဒၣ်လၢပှၤသ့ၣ်တဖၣ်န့ၣ်အကျါဘၣ်ဒီး နမ့ၢ်စိာ်ဝဲဒၣ် UID အခးန့ၣ် နလ့ၣ်လိၤက့ၤထီၣ်န့ၣ် တၢ်ပျဲနၤသ့စ့ၢ်ကီးန့ၣ်လီၤ. ခီဖျိလဲၤဟးတစိၢ်တလီၢ်လၢကီၢ်ဆၢလ့ၣ်လိၤက့ၤထီၣ်န့ၣ်လီၤ. အဝဲန့ၣ်တၢ်ဂ့ၢ်ဝဲန့ၣ်တခါ ဒီးပကလဲၤကဒီးဝဲဒၣ်တၢ်ဂ့ၢ်တၢ်ကျိၤ ဘၣ်ထွဲဘၣ်ဃးလၢသုးက့တၢ သုးမီၤစိရိၤတၢ်ခးလီၤကျိအဒိၣ်ဘၣ်အံၤမ့ၢ်နီၤ, ယတကွဲးကွ့ကွီလီၤ ယကွဲးညီလၢယကွဲးနီၣ်လၢပှၤလၢ မံၤအသၣ်သ့ၣ်တဖၣ်လီၤမ့ၢ် ဒီပုၢ်ဒီဝဲၢ်မ့ၢ်နီၤ. ကီၢ်သူလ့ၤတၢ်ပၢဟီၣ်ကဝီၤ KNU ဒူသထူၣ်ကီၢ်ရ့ၣ်သထူၣ်ကီၢ်ဆၣ်န့ၣ် KNLA သုးက့တၢတၢ်ပၢဟီၣ်ကဝီၤ ဖဲလါမ့ၤ 17 သီ 2024 နံၣ် ကဘၣ်ဝဲဒၣ်ဖဲ 11 နၣ်ရံၣ် 15 မံးနံးအဆၢကတီၢ်အခါန့ၣ် သုးမီၤစိရိၤ ခမရ 9 သုးကလၢၤခးလီၤဝဲကျိဖးဒိၣ်ဆူ သိအ့စူၣ်သဝီပူၤသၢဖျၢၣ်အဃိ ဘၣ်ဒိဝဲဒၣ် နီၣ်မၠးထူ 15 နံၣ် ဒီးတံဖါမံ နီၢ်အမဲာ် 15 နံၣ်ဒီး တံဖါမံဒီးနီၢ်အမဲာ်အဟံၣ်ဟးဂီၤဝဲဒၣ်, ဒီးမၤကဒီးဖဲလါမ့ၤ 17 သီ 2024 နံၣ်န့ၣ် ကဘၣ်ဝဲဒၣ်ဖဲ ဟါလီၤခီ 5 နၣ်ရံၣ်အဆၢကတီၢ်န့ၣ် သုးမီၤစိရိၤကျိဖးဒိၣ် 314 အသုးကလၢၤတကပၤ ခးဃီၤဝဲဒၣ်ကျိဖးဒိၣ်ဃုဖျၢၣ် ဆူစူယိၤပျၣ်သဝီဒီး အဝ့ကၠံသဝီ အဘၢၣ်စၢၤဖဲန့ၣ် ကျဲမုၢ်ဖီခိၣ် ကျဲမုၢ်ကပၤ ရီဘၢၣ်ကျိၤပူၤ လီၤတဲာ်ပိၢ်ဖးဝဲဒၣ်ဖဲန့ၣ်လွံၢ်ဖျၢၣ်, ဒီး အဝဲဒၣ်ပသ့ၣ်ညါဝဲဒၣ်လၢဘၣ်ဝဲဒၣ်တံကလီၤ ဒီးတံထီၣ်ပဲ တံကလီၤဒီးတံထီၣ်ပဲ အဟံၣ်ဟးဂီၤဝဲဒၣ်ခံဂၤလၢာ်န့ၣ်စ့ၢ်ကီးန့ၣ်လီၤ. မၤကဒီးဖဲလါမ့ၤ 16 သီ 2024 နံၣ် ကဘၣ်ဝဲဒၣ်ဖဲ 7 နၣ်ရံၣ် 15 မံးနံး ဟါလီၤခီဆၢကတီၢ် သုးမီၤစိရိၤ ခမရ 9 အိၣ်လၢဝ့ၢ်ညီတပၤမ့ၢ်နီၤ ခးလီၤဝဲကျိဖးဒိၣ်လွံၢ်ဖျၢၣ် လီၤဝဲဒၣ်လၢ ထိဘိကၠံ ဒီးလီၤတဲာ်ဝဲဒၣ်လၢ ကိးဒၣ်လၢ မခါစ့အူ မခါစ့အူ အရီဘၢၣ်ကျိၤပူၤအဃိ လွံၢ်ဖျၢၣ်န့ၣ်လီၤ. ဘၣ်ဒိဝဲသဝီဖိအိၣ်လၢ ဝ့ၢ်ပၣ်သဝီဖိလၢအမံၤဝဲစီၤဝ့မ့ၣ် အသးနံၣ်အိၣ် 40 နံၣ်တဂၤ ဘၣ်ဒိဝဲဒၣ်စ့ၢ်ကီးန့ၣ်လီၤ. ဖဲလါမ့ၤ 16 သီ 2024 နံၣ် ကဘၣ်လၢဖးပီမုၢ် မုၢ်ဆါခီ 11 နၣ်ရံၣ် အဝဲမံးနံး 50 ဆၢကတီၢ်ခါန့ၣ် သုးမီၤစိရိၤ ခမရ 9 ခးလီၤဝဲကျိဖးဒိၣ် ခံဖျၢၣ်စ့ၢ်ကီး ဒီး အဝဲဒၣ် 12 နၣ်ရံၣ် 13 မံးနံးအဆၢကတီၢ်စ့ၢ်ကီးန့ၣ် ခးအဝဲကျိဖး သုးမီၤစိရိၤ ကျိဖးဒိၣ်ဝဲၤကျိၤ 314 စ့ၢ်ကီး ခးဝဲဒၣ်ကျိဖးဒိၣ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤလၢအဂၤပိာ်ထွဲထီၣ်ကဒီး ဒီးဖဲပူၤကွံာ်ဖဲ လါမ့ၤ 17 သီ 2024 နံၣ် ကဘၣ်ဝဲဒၣ် 11 နၣ်ရံၣ် 55 မံးနံးဆၢကတီၢ် လၢကၠဲၣ်ထိၣ်ကီၢ်ဆၣ်တကပၤန့ၣ် သုးမီၤစိရိၤလၢအအိၣ်ဆီလီၤသးလၢအဝဲဒၣ်ဘံလ့ကီၢ်ဆၣ် လၢဘံလ့သးတဒါ ခလရ 8 အပှၤသ့ၣ်တဖၣ်ခးလီၤဝဲကျိဖးဒိၣ်သၢဖျၢၣ် လီၤဝဲဒၣ်လၢဖိဝါသ့ၣ်သဝီတဖျၢၣ်ဒီးသဝီဖိစီၤထူကပီၤ မံၤစ့ၢ်ကီးလၢစီၤထူထူ 14 နံၣ်ဘၣ်ဒိဝဲဒၣ်ဒီး မ့မ့ၢ်သဝီဖိစီၤအဲၣ်ဘူၣ် စီၤအဲၣ်ဘံၣ်အဟံၣ်ဟးဂီၤဝဲဒၣ်န့ၣ်လီၤ. ဖဲလါမ့ၤ 18 သီ 2024 နံၣ် ကဘၣ်ဝဲဒၣ်ဖဲ 4 နၣ်ရံၣ်မံးနံး 10 ဒီး 4 နၣ်ရံၣ် 25 မံးနံး ဟါလီၤခီအဆၢကတီၢ် သုးမီၤစိရိၤ ခမရ 9 ခးကျိဖးဒိၣ်ယဲၢ်ဖျၢၣ် လီၤတဲာ်ကဒီးဝဲဒၣ်လၢ ကီၢ်ကးသၢသဝီသၢဖျၢၣ် ဒီးသိအ့စူၣ်သဝီပူၤခံဖျၢၣ်အဃိ သိအ့စူၣ်သဝီပူၤ သဝီဖိ သဝီဖိ လၢပသ့ၣ်ညါဝဲဒၣ်လၢ အမံၤလၢနီၢ်ပီပီ အိၣ်ဝဲဒၣ် 4 နံၣ်ဘၣ်ဒိဝဲ, စီၤပဲဖိ 42 နံၣ်ဘၣ်ဒိဝဲ, ဒီးနီၢ်အ့ဖၠူၣ် 35 နံၣ်ဘၣ်ဒိဝဲ, ဒီးစီၤအ့ပ့ၤ စီၤဖါမံ နီၢ်အ့ဖၠူၣ်ဟံၣ်ဒီးအစကဲးသ့ၣ်တဖၣ်န့ၣ် ဟးဂီၤစ့ၢ်ကီးန့ၣ်လီၤ. လဲၤကဒီးလၢ KNU KNLA သုးက့သၢဟီၣ်ကဝီၤ ကျဲဒုထူၣ်ကီၢ်ရ့ၣ် လၢစီၤထံးကီၢ်ဆၣ်တကပၤ ဖဲလါမ့ၤ 16 သီ 2024 နံၣ် ကဘၣ်ဝဲဒၣ်ဖဲ 9 နၣ်ရံၣ် 45 မံးနံး ဟါလီၤခီဆၢကတီၢ် သုးမီၤစိရိၤသုးနီၣ်ဂံၢ် 20 ခးဝဲဒၣ် 81 မံးလံမံးထၢ ကျိဖးဒိၣ်သ့ၣ်တဖၣ် လီၤတဲာ်ဝဲဒၣ်လၢ ယံၤဖၠူကၤသဝီပူၤအဃိ ဘၣ်ဝဲဒၣ် အူမ့ၢ်သ့ 72 နံၣ်သံဝဲဒၣ်န့ၣ်လီၤ. နံၤဝဲန့ၣ်စ့ၢ်ကီး ခမရ 264 အသုးကလၢၤ သုးရ့ၣ်သုးကလၢၤခးဝဲဒၣ် 120 မမ လီၤတဲာ်ဝဲဒၣ်လၢညီပ့ၤကၠံသဝီပူၤ လီၤတဲာ်ညီပ့ၤသဝီပူၤ လၢသဝီဖိနီၤ ကိးဝဲဒၣ်လၢ ကိမ့ထိ အဟံၣ်ကပၤခံဖျၢၣ် ဒီးသဝီချၢခံဖျၢၣ်စ့ၢ်ကီးလီၤ. ဒီးမၤကဒီးဖဲနၣ်ရံၣ် 14 15 မံးနံး အဝဲဒၣ်ဆၢကတီၢ်န့ၣ် သုးမီၤစိရိၤခးကဒီးဝဲ 120 မမ လီၤတဲာ်ဝဲဒၣ်လၢ ကွဲတဲဆူၣ် ကွဲတဲဆူၣ်သဝီ ဘၣ်ဝဲဒၣ်အူဝ့တီၤ 68 နံၣ် ဘၣ်ဒိဝဲဒၣ်စ့ၢ်ကီးန့ၣ်လီၤ. Okay ဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤတဟါညါန့ၣ်မ့ၢ်ဒၣ်ဆဲးလီၤမ့ၢ်နီၤ. တနံၤညါဒီး အဝဲပကွၢ်လၢတၢ်အိၣ်သး တၢ်ဆၢကတီၢ်တၢ်ကစီၣ်သ့ၣ်တဖၣ်မ့ၢ်စဲးလဲၤဒံးအသးဆူမဲာ်ညါဒီး ပကစးပာ်ဖျါန့ၢ်က့ၤဒီပုၢ်ဒီဝဲၢ်လီၤ. ယပာ်လီၤတၢ်ကစီၣ်ဒီး ယတဲလီၤစဲးခံန့ၢ်ပှၤညီ ဖးအံၤညါနီၤ. တၢ်ဂ့ၢ်တၢ်ကျိၤသ့ၣ်တဖၣ်ဟးထီၣ်လၢအနၣ်ရံၣ်လၢအဆံသ့ၣ်တဖၣ်ဝံၤမး ယက့ၤပာ်လီၤယတၢ်ဂ့ၢ်တၢ်ကျိၤအံၤလီၤ. အဃိန့ၣ် ဃ့ကညးဘၣ်စ့ၢ်ကီးဒီပုၢ်ဒီဝဲၢ်န့ၣ်လီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုန့ၣ်လီၤ. ဂီၤနံၤဟါနၤလၢအဂ့ၤကိးဂၤဒဲးတက့ၢ်. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့နီၤ.